လၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ ဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ คาร์บอมบ์กลางกรุงมอสโก นายพลรัสเซียเสียชีวิต အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢ Moscow လၢ Russia အဝ့ၢ်ခိၣ်န့ၣ်ဒီး car bomb ကဲထီၣ်ဝဲဒၣ်အဃိန့ၣ် တဲဝဲ Russia အသုးခိၣ်တဂၤသံဝဲဒၣ်လၢ car bomb တဘျီညါအံၤန့ၣ်လီၤ. တၢ်ကစီၣ်ကွဲးလီၤဝဲဖဲ 22, 22, 2025 ဖဲဟါခီလီၤ 5 နၣ်ရံၣ် 4 ပနံးဖဲအပူၤကွံာ်အံၤန့ၣ်လီၤ. တၢ်တခါအံၤကဲထီၣ်ကဒီးအသးတဘျီကဒီးလံ. တၢ်လၢ Russia အကီၢ်န့ၣ် ပထံၣ်ဘၣ်လၢ car bomb ကဲထီၣ် ယံာ်ယံာ်တဘျီ ယံာ်ယံာ်တဘျီ ဘၣ်ယၤကဲထီၣ်တဘျီခံဘျီဘၣ်ယၤလံ, စးထီၣ်လၢအဝဲ လဲၤဂုာ်ဆူၣ်ဝဲဒၣ် Ukraine အကီၢ်န့ၣ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 22, 12, 2025 အံၤန့ၣ် car bomb ကဲထီၣ်ဝဲဒၣ်တီတီၢ်ဝဲဖဲ Moscow Russia အဝ့ၢ်ခိၣ်တီတီၢ်န့ၣ် တဲဝဲဒၣ် ခီဖျိလၢမ့ၣ်ပိၢ်ပိၢ်ထီၣ်ဝဲဒၣ်လၢကါတဘျီညါအံၤန့ၣ် Russia အသုးခိၣ်တဂၤ အလီၢ်အလၤဒီးအမံၤန့ၣ် ကွဲးဝဲဒၣ်လၢ พลโท Vadim Sarvarov အသးအိၣ်ဝဲဒၣ် 56 နံၣ်, အဝဲမ့ၢ်ဝဲဒၣ်သုးခိၣ်လၢဘၣ်ဃးဒီးတၢ်သိၣ်လိ ပှၤသုးဖိသ့ၣ်တဖၣ် အဝဲသံဝဲဒၣ်လၢ car bomb တဘျီညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ Russia အပှၤဃိထံတၢ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢသုးခိၣ် Sarvarov အတၢ်သံတဘျီညါအံၤန့ၣ် ဟဲဝဲဒၣ်အသးခီဖျိလၢတၢ်လဲၤပာ်ဟုၣ်လီၤဝဲဒၣ် တၢ်လဲၤပာ်ခူသူၣ်မး မ့ၣ်ပိၢ်လၢသုးခိၣ်တဂၤအံၤ အမီၢ်တကးဖးလၢ်တဲဝဲ, ဒီးအဃိသတးဒီးန့ၣ်ဒီး မ့ၣ်ပိၢ်န့ၣ်ဒီး စးထီၣ်မၤဝဲဒၣ်တၢ်ဝံၤဘျီန့ၣ် ပိၢ်ထီၣ်ဝဲဒၣ်န့ၣ်လီၤ. အဃိန့ၣ် ပှၤတယာ်ဝဲဒၣ် ကကးအံၤ တဲဝဲဒၣ်လၢမ့ၣ်ပိၢ်အတၢ်ပိၢ်ထီၣ်တဘျီညါအံၤ ဘၣ်တဘၣ် ကဘၣ်ထွဲဒီး Ukraine အတၢ်ကူၣ်ထီၣ်ကူၣ်လီၤသ့ တဲဝဲ, ဘၣ်ဆၣ်သနာ်က့ဒီး ဘၣ်ဃးဒီး အဝဲသုးခိၣ် Sarvarov အတၢ်သံတဘျီညါအံၤန့ၣ်ဒုး လၢ Ukraine တကပၤ တပာ်ဖျါထီၣ်အတၢ်ထံၣ်နီတမံၤဘၣ် တဲဝဲဒၣ်ကကးန့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကဒီး, တဲဝဲဒၣ်လၢပှၤဘၣ်မူဘၣ်ဒါ အဝဲပာ်ဖျါထီၣ်ဝဲဒၣ်ကကးအံၤ, တချုးလၢသုးခိၣ် Sarvarov အသံဒံးဘၣ်န့ၣ်ဒီး အဝဲဘၣ်ဒိဆူၣ်ဘၣ်စၢၤနၤ, မ့ၣ်ပိၢ်ပိၢ်ထီၣ်ထၢလၢလၢကါဖးလၢ်ဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢဘၣ်ဒိနၤတချုး ပှၤကရီလဲၤကၠီၤဝဲဒၣ်အီၤလၢတၢ်ဆါဟံၣ်န့ၣ် တဲဝဲဘၣ်ဆၣ်သနာ်က့ဒီး ပှၤလၢခံ တူၢ်ဝဲဒၣ်မ့ၣ်ပိၢ် အတၢ်ဘၣ်ဒိဘၣ်ထံးတဘျီညါအံၤတကဲဘၣ် အဃိသတးဒီးန့ၣ်ဒီး အဝဲစိာ်ကွံာ်ဝဲဒၣ်ဒဲဟီၣ်ခိၣ်သွါကလာ်န့ၣ်လီၤ. ခီဖျိလၢအဝဲတၢ်သံတဘျီညါန့ၣ် ပှၤလၢ Russia ဒီးကတၢၢ်ထီၣ်ရးမး အိးထီၣ်ဝဲဒၣ် ပကတဲကလဲၣ်ခီလဲၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢကဘၣ်လူၤဃိထံကဝဲၤ ဘၣ်ဃးဒီးအတၢ်သံတၢ်ပှၢ်တဘျီညါအံၤ ဝံၤဘျီန့ၣ်ဒီး ကဟးဃုစ့ၢ်ကီးဝဲဒၣ်မ့ၣ်ပိၢ်တခါအံၤန့ၣ် မ့ၢ်အဟဲလၢဖဲလဲၣ် မတၤတ့ထီၣ်ဝဲဒၣ်လဲၣ် မ့ၢ်အကဲမ့ၣ်ပိၢ်ဒ်လဲၣ်ခီလဲၣ် ကကန့ၣ်မး အဝဲကဘၣ်လူၤဃုသ့ၣ်ညါအါထီၣ်က့ၤဝဲဒၣ်န့ၣ်လီၤ. အခီပညီန့ၣ်ဒီး တုၤမ့ၢ်လၢမ့ၢ်ဃုသ့ၣ်ညါဝဲဒၣ်မ့ၢ်ဘၣ်ဘျီန့ၣ် မ့ၣ်ပိၢ်န့ၣ် အပိၢ်စၢ်မၤသးကလဲၣ် အဟဲဖဲလဲၣ်န့ၣ် အစှၤကတၢၢ်န့ၣ်ဒီး အဝဲအတၢ်လဲၤခီဖျိဒီး အဝဲတၢ်ဒုးလၢအကဲထီၣ်ဝဲဒၣ်ဒီး Ukraine လၢအနံၣ်သ့ၣ်တဖၣ်အံၤန့ၣ် ဒုးယဆိကမိၣ်သးလၢ တယာ်ဝဲဒၣ်အခိၣ်မဲာ်ကဘၣ်ထီၣ်လီၤ. ဝံၤဘျီန့ၣ် အဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဖဲမ့ၣ်ပိၢ်ပိၢ်ထီၣ်ဝံၤအလီၢ်ခံန့ၣ် ပှၤဆှၢလီၤအသုဝဲသ့ၣ်တဖၣ်လၢတၢ်ကဲထီၣ်သးလီၤတဘျီဃီလီၤ. တဲဝဲဒၣ်မ့ၣ်ပိၢ်ပိၢ်ထီၣ်အလီၢ်န့ၣ်ဒီး ကဲဝဲတၢ်ပတုာ်ကါအလီၢ် လၢ apartment တတီၤလၢအအိၣ်ဝဲဒၣ် လၢ Moscow အဝ့ၢ်ဆၢလာ်န့ၣ်လီၤ. ဘၣ်ဆၣ်သနာ်က့ဒီးအိၣ်လၢ Moscow အတၢ်ပၢပူၤမး လၢတၢ်ဆၢလာ်တက့ၢ်တဲဝဲဒၣ် ဝံၤဘျီန့ၣ်ဒီး အဝဲတဲဝဲဒၣ်ကကးအံၤ ပထံၣ်ဘၣ်လၢတၢ်ဂီၤပူၤန့ၣ် လၢ area အဝဲန့ၣ် ကါဝါဝါတဘ့ၣ် ဘၣ်ဒိဝဲဒၣ်နးနးဒိၣ်မး ဒီးမ့ၣ်ပိၢ်န့ၣ် အဃိသတးဒီးန့ၣ်ဒီး ပကတဲတ့ၢ်မးလၢကွဲးဝဲ ประตูรถถูกระเบิดออกไป ล้อมรอบด้วยรถยนต์คันอื่นๆ ในลานจอด ခီဖျိလၢမ့ၣ်ပိၢ်အသဟီၣ်အံၤန့ၣ် တဲဝဲ သုးခိၣ်တဂၤန့ၣ် အဘီတကါန့ၣ် အပဲတြီအိးထီၣ်ညီသး သွါကလာ်သုးဘၣ်န့ၣ်လီၤ. ဒီးမ့ၣ်ပိၢ်အသဟီၣ်ကဖးဆူၣ်ညါက့လီၤ. ပတီၢ်တုၤလၢအိၣ်လၢတၢ်ဖီလာ်န့ၣ် ဆီၣ်ထီၣ်ဝဲတုၤလၢကါပူၤ တုၤလၢမီတကါပဲတြီ အိးထီၣ်ကညီသးသွါကလးသုဘၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်ကကးအံၤ အကွဲးအါထီၣ်ကဒီးဝဲဒၣ်လၢ တၢ်လၢသုးခိၣ် Sarvarov တဂၤအံၤန့ၣ် အဝဲမ့ၢ်ပှၤလၢနုာ်လီၤဝဲဒၣ်လၢတၢ်ဒုးတၢ်ယၤအပူၤတဘျုးတီၤညါနၤဧၢ တိခိၣ်တတီၤန့ၣ် ကိးဝဲဒၣ်လၢ Ossetia ဒီး Ingush အတၢ်ဒုး ဝံၤဘျီန့ၣ်ဒီး နုာ်လီၤပၣ်ဃုာ်စ့ၢ်ကီးဝဲဒၣ်လၢ 1990 လၢ Russia မၤဝဲဒၣ် တၢ်ဒုးဒီး Chechen လၢအသုအကီၢ်ပူၤလီၤ. တၢ်လၢ Chechen န့ၣ် မ့ၢ်ဝဲဒၣ်ပှၤ တကလုာ်ဒၣ်က့ၤ လၢအအိၣ်လၢ Russia အကီၢ်ပူၤ ဘၣ်ဆၣ်သနာ်က့ဒီး လီၤဂာ်ဘၣ်ယၤပှၤသ့ၣ်တဖၣ်အံၤမ့ၢ်ပှၤ Muslim ဖိ ဘၣ်ဆၣ်က့ပှၤဝါဖံးလီၤမး ပှၤဝါဖံး ဘၣ်ဆၣ်သနာ်က့ဒီး ဘါကီၤလၤတၢ်ဘါ ဖဲ 1990 သုးခိၣ် Sarvarov ပၣ်ဃုာ်လၢပှၤကျါစ့ၢ်ကီး တဲဝဲ ဝံၤဘျီန့ၣ်ဒီး ဖဲနံၣ် 2000 န့ၣ်ဒီး အဝဲနုာ်လီၤဟူးဂဲၤစ့ၢ်ကီးဝဲဒၣ်လၢ Syria ဝံသးစူၤ 1990 ဒီး 2000 တဲဝဲဒၣ် တခွံၣ်တခွီၣ်န့ၣ် ဝံၤဘျီန့ၣ်ဒီး အဝဲနုာ်လီၤစ့ၢ်ကီးဝဲဒၣ်လၢ Syria အတၢ်ဒုးန့ၣ် ဖဲ 2015 2016 ဖဲအပူၤကွံာ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် တဲဝဲဒၣ်လၢ Russia အပဒိၣ်ပှၤကတိၤတၢ်ပၢအမံၤလၢ Dmitry Peskov န့ၣ်ဒီး အဝဲဒုးသ့ၣ်ညါဝဲဒၣ် Sarvarov အတၢ်သံတဘျီအံၤ ဆူ Vladimir Putin Russia အကီၢ်ခိၣ်လံ တဲဝဲဒၣ်ဒ်န့ၣ် ဒုးသ့ၣ်ညါဝဲဒၣ်လံလၢ နပျဲၢ်ဖိဝဲန့ၣ် က့ၤအီၣ်အံသၣ်လံ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢစးထီၣ်လၢ Russia ဂုာ်ဆူၣ်ပျိးဆူၣ်ဝဲဒၣ် Ukraine အကီၢ် အိးထီၣ်ဝဲဒၣ်တၢ်ဒုးအမဲာ်သၣ် ဖဲ 2022 လါ February ဖဲအပူၤကွံာ်န့ၣ်ဒီး တဲဝဲဒၣ်လၢဖဲန့ၣ်ဝံၤအလီၢ်ခံန့ၣ် Russia အသုးခိၣ်သုးနၢ်တနီၤ ဘၣ်သဂၢၢ်ဝဲဒၣ်ဒီးတၢ်သံတၢ်ပှၢ်ဒ်အံၤ အသုဝဲမ့ၢ်အိၣ်လၢဝ့ၢ်ပူၤဘၣ်ဆၣ်သနာ်က့ဒီး တဲဝဲ ဘၣ်သဂၢၢ်ဒီးတၢ်သံတၢ်ပှၢ်ဒ်အံၤအိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲဟ့ၣ်ဝဲဒၣ်တၢ်ဒိ ဒ်သိးဒီးအပူၤကွံာ်ကိးဝဲဒၣ် သုးခိၣ်တဂၤ အလီၢ်အလၤန့ၣ်လၢ พลเอก အမံၤဝဲဒၣ်လၢ Yaroslav Moskalenko တၢ်တဂၤန့ၣ်ဒီး ဘၣ်တၢ်မၤသံစ့ၢ်ကီးလၢ car bomb စ့ၢ်ကီးတဲဝဲဒၣ် ဖဲလါအ့ဖြ့ၣ်တနံၣ်ညါအံၤလီၤတဲဝဲ သံစ့ၢ်ကီးဒ်သိးဒီး Sarvarov တဂၤအံၤလီၤ ဖဲလါအ့ဖြ့ၣ် ဝံၤဘျီန့ၣ်ဒီးလၢအဂၤတဂၤကဒီး တၢ်တဂၤန့ၣ် พลเอก က့လီၤ ပှၤပတီၢ်တဖုၣ်က့ဘၣ် ပှၤဒူၣ်ပှၤသံန့ၣ်ထဲပှၤခိၣ်နူာ်နီၤထီလဲၤလဲၤလီၤ. ခံဂၤတဂၤန့ၣ်ဒီး พลเอก Igor Kirillov တၢ်တဂၤန့ၣ် သံဝဲဒၣ်ဖဲလါ December 2024 ဖဲမဟိတနံၣ် တဲဝဲဒၣ်လၢအတၢ်သံတဘျီန့ၣ်ဒီး ဘၣ်တၢ်ပာ်ခူသူၣ်ဝဲဒၣ်မ့ၣ်ပိၢ်န့ၣ်လၢအ scooter အပူၤတဲဝဲဒၣ် ဝံၤဘျီန့ၣ်ဒီး ဘၣ်တၢ်မၤဝဲဒၣ် မ့ၣ်ပိၢ်န့ၣ်ဒီး remote ဒၣ်မတၤဒ်လဲၣ်လၢအလီၢ်ယံၤမး အဃိသတးဒီး ပှၤထံၣ်ဝဲဒၣ်ပှၤဝဲန့ၣ် ဒိးထီၣ်လံန့ၣ် ဆိကမိၣ်သးလၢပှၤကဆီၣ်လီၤဝဲဒၣ် remote န့ၣ်ဒီး နပှၤဖးဝဲန့ၣ် ဒီးမ့ၢ် scooter ဒီးတၢ် အဆံကီးဖိလဲၣ် ဖၢနုာ်ဃာ်မ့ၣ်ပိၢ်ဒီးပိၢ်ထီၣ်ဒီး အဝဲနဘၣ်ဝဲနၤပၢပၢန့ၣ် တဒ်သိးဒီးမီတကး သံကွံာ်စ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ်လၢကတၢၢ်န့ၣ်ဒီး ကွဲးက့ၤဝဲဒၣ်တစဲးဖိ တဲဝဲဒၣ်လၢ ทั้งนี้ ตามนโยบายของยูเครน ยูเครนจะไม่ยอมรับหรืออ้างความรับผิดชอบต่อการลอบสังหารเป้าหมายอย่างเป็นทางการ ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ် ဒ်သိးဒီး Ukraine အ policy န့ၣ် တဲဝဲဒၣ်လၢ Ukraine န့ၣ် တအၢၣ်လီၤ ဘၣ်ဃးဒီးအတၢ်ဖံးတၢ်မၤကကးအံၤဘၣ် နီတမံၤဘၣ်. အခီပညီန့ၣ်ဒီး မ့ၢ်မၤဂ့ၤ, မ့ၢ်တမၤဘၣ်မ့ၢ်ဂ့ၤ, ပှၤဃိထံမ့ၢ်ဖျါမ့ၢ်ဂ့ၤ, ပှၤဃိထံတဖျါဘၣ်မ့ၢ်ဂ့ၤ, အဝဲတအၢၣ်လီၤဝဲဒၣ်လၢအတၢ်ဖံးတၢ်မၤ လၢအဝဲဟူးဂဲၤဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤဘၣ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီး ပကတဲတ့ၢ်မးလၢ န့ၢ်ဂံၢ်န့ၢ်ဘါ ဘၣ်ပဝဲဒၣ်သူၣ်ပဝဲဒၣ်သးဒိၣ်မး, ဘၣ်မနုၤအဃိသတးလဲၣ်, တၢ်မၤဘၣ်, နကဲပှၤနီၢ်ဒိၣ်ဒီး နလဲၤမၤနၢၤပှၤနီၢ်ဆံးန့ၣ်ဒီး ပှၤနီၢ်ဆံးဒီးကကူးထီၣ်နၤလၢကျဲ တဘိဘိဒါဃီ, အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ မ့မ့ၢ်ကါအံၤန့ၣ်ဒုး အသုးခိၣ်ဖးဒိၣ်ဒုးလဲၤဝဲဒၣ်သၢဂၤဒီးတၢ်တဂၤအံၤလံ. အဝဲန့ၣ်ဒီးမ့ၢ်ဝဲဒၣ် ယဆိကမိၣ်သးဒုးကမ့ၢ် အဝဲ Ukraine အတၢ်မၤလီၤအသး ယဆိကမိၣ်ကန့ၣ်မး ဘၣ်ဆၣ်နာ်က့ဒီးန့ၣ်ဒီး ပတဲတဘၣ်ဘၣ် တၢ် Ukraine တအၢၣ်လီၤဝဲဒၣ်ဒီး OK ယါဒီး အဝဲအံၤန့ၣ်ဒီးမ့ၢ်ဝဲဒၣ် PPTV အတၢ်ကစီၣ်န့ၣ်လီၤ. ဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.